လၢပာ်မူပှၤ ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမူဒီးမၤလၤကပီၤဘၣ်ဒံးအီၤ, ပကမူဒီးစံးထီၣ်ပတြၢၤဘၣ်ဒံးအီၤအဃိန့ၣ်လီၤ. ပစံးဘျုးက့ၤကစၢ်ယွၤလၢဆှၢခီဖျိပှၤ ပတုၤဃီၤဝဲဒၣ်ဆူ လါအီကူးတနံၤညါအံၤ 11 သီအဃိသတးန့ၣ် ပစံးဘျုးက့ၤကစၢ်ယွၤလၢဆှၢခီဖျိ ပသးသမူမုၢ်နံၤမုၢ်သီ, တၢ်ကီတၢ်ခဲ, တၢ်လဲၤခီဖျိ, တၢ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ ပတတုၤဘၣ်ဒံးဆူတၢ်ဟးဂူာ်ဟးဂီၤဘၣ်မ့ၢ်တခီ, ပတုၤအိၣ်ဒံးလၢအဂၢၤထံး ဒီးပဘူၣ်သကိးဘါသကိးဘၣ်ဒံးတၢ်အဃိသတးန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးအဆိကတၢၢ်န့ၣ် သးဆၢဂ့ၤဆၢဝါက့ၤ မိၢ်ပၢ်ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢယွၤအတၢ်လုၢ်ဟံၣ်ပူၤ ကိးဒံနီၢ်ဂၤဒဲးလၢဂီၤလၢအဂ့ၤန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး မိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တီၤ, တနီၤကမ့ၢ်ဝဲဒၣ်ဂီၤလၢအဂ့ၤ, တနီၤကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤစ့ၢ်ကီးန့ၣ်လီၤ. ဒီးတဂီၤအံၤ ဒ်ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံတတီၤအသိးလီၤ. ယနီၢ်ကစၢ်ဒၣ်ယဲသးအိၣ်ဖးဖျါထီၣ်က့ၤယဲအသီတဘျီစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 23 တုၤလၢ 24, တၢ်လၢမုၢ်တနံၤန့ၣ် သုတသံကွၢ်ယၤလၢတၢ်နီတမံၤဘၣ်. ယစံးဘၣ်တဲဘၣ်သုတီတီလိၤလိၤ, ဖဲဒၣ်သုဃ့တၢ်လၢယမံၤလၢပၢ်န့ၣ် ကဟ့ၣ်ဝဲသုလီၤ. တုၤလီၤခဲကနံၣ်အံၤ သုတဃ့ဒံးဘၣ်တၢ်လၢယမံၤနီတမံၤဘၣ်. ဃ့တၢ်တက့ၢ်ဒီးသုကန့ၢ်တၢ်, ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. လၢလံာ်စီဆှံတတီၤဝဲအံၤအဖီခိၣ်န့ၣ် တဂီၤအံၤ တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး, ဒီးပကဒုးသ့ၣ်နီၣ်ထီၣ်လိာ်သကိးပသး တၢ်ဂ့ၢ်လၢအမ့ၢ်ဝဲဒၣ် ကညးဒီးဂၢ်လီၤတၢ်ထုကဖၣ်, ကညးဒီးဂၢ်လီၤတၢ်ထုကဖၣ်. တၢ်လၢတၢ်ထုကဖၣ်န့ၣ် ပသ့ၣ်ညါဝဲဒၣ်လီၤ. မ့ၢ်တၢ်လၢအရ့ဒိၣ် လၢပဝဲခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ထုကဖၣ်န့ၣ် လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်စုကဝဲၤတခါ, ဒီးတၢ်ထုကဖၣ်န့ၣ် မ့ၢ်တၢ်ဆၢကတီၢ်တကတီၢ်လၢ ပအိၣ်ဘူးဒီးကစၢ်ယွၤ, ပရ့လိာ်သးဒီးကစၢ်ယွၤစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ထုကဖၣ်အံၤန့ၣ် ပထံၣ်တ့ၢ်လံအီၤလၢလံာ်စီဆှံအလီၢ်လံၤတကတုၤအစိၤ, ကစၢ်ယွၤပှၤကညီတဖၣ် ဘါထုကဖၣ်ဆူကစၢ်ယွၤအအိၣ်, ကတိၤတၢ်ဒီးယွၤ, ဒီးအဝဲသ့ၣ် မၤန့ၢ်ဝဲဒၣ်တၢ်မၤနၢၤအတၢ်စံးဆၢသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ပကထံၣ်ဘၣ်ဖဲ စီၤမိၤၡ့ ဘါထုကဖၣ်တၢ်လၢကစၢၢ်အလိၤ, ဒ်သိးစီၤယိၤၡူကမၤနၢၤဝဲဒၣ် ပှၤဟ့ၣ်မးလ့းဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ဂ့ၢ်အံၤန့ၣ် တုၤလီၤစ့ၢ်ကီးဝဲဒၣ်ဆူလံာ်စီဆှံ အသီတကတြူၢ်, လီၤဆီဒၣ်တၢ်ဖဲ မုၢ်နံၤအဆိကတၢၢ်တသီလၢ တၢ်ကဒုးအိၣ်ထီၣ်ဝဲဒၣ် နံၣ်ကယၤတၢတၢ်အိၣ်ဖှိၣ်လၢအအိၣ်ဖျါဒၣ်ဖဲလံာ်မၤတၢ်အပူၤစ့ၢ်ကီးန့ၣ်လီၤ. ဖဲမၤတၢ်အဆၢဒိၣ် 1 အဆၢဖိ 14 တုၤလၢ 15 အပူၤန့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ်အပျဲၢ်အဘီၣ် 120 နီၤ, ဘါထုကဖၣ်ဝဲဒၣ်တပူၤဃီ, လၢတၢ်သးတဖျၢၣ်ဃီ ပိာ်မုၣ်ဒီးပိာ်ခွါန့ၣ် ဘါထုကဖၣ်ဝဲဒၣ်ခဲလၢာ်လီၤ. ဒီးမုၢ်တနံၤဖဲသးစီဆှံဟဲလီၤဝဲအခါန့ၣ် ပှၤမၤညၣ်ပတီၢ်မုၣ်ဖိတဂၤလၢအမ့ၢ်ဝဲဒၣ် စီၤပ့းတရူးန့ၣ် ဟ့ၣ်ထီၣ်ဝဲဒၣ်အတၢ်အုၣ်သး, ဒီးပှၤအဂၤ 30 န့ၣ် အသးလဲလိာ်ကွံာ်ဝဲဒၣ်န့ၣ်လီၤ. တၢ်လၢပထုကဖၣ်တၢ်လၢတၢ်သးတဖျၢၣ်ဃီန့ၣ် ဟဲစိာ်ဝဲဒၣ် တၢ်အဆၢနီၢ်နီၢ်လၢအလီၤကမၢကမၣ်န့ၣ်လီၤ. ပှၤနီၢ်ကဘီယူၤအိၣ်တဂၤ, ပှၤနီၢ်ကဘီယူၤတဂၤန့ၣ် ဘၣ်တနၤဖဲ 1986 အပူၤန့ၣ် အဝဲအကဘီယူၤန့ၣ် ယူၤဝဲဒၣ်လၢ New York အပူၤ, ဒီးသ့ၣ်ညါဝဲဒၣ်လၢ အကဘီယူၤအဖံဘၣ်ခိၣ်န့ၣ် လၢအဝဲကဘၣ်ယူၤလီၤ ကဘၣ်စံၣ်လီၤဝဲဒၣ်ဆူတၢ်ဖီလာ်န့ၣ် အကဘီယူၤအဖံဘၣ်န့ၣ် တမၤတၢ်လၢၤဘၣ်အဃိသတးန့ၣ် အဝဲသ့ၣ်ညါဝဲဒၣ်လီၤ. ဒီးဖဲန့ၣ်အဝဲလဲၤတၢ်ဘူးထီၣ်လၢကဘီယူၤန့ၣ် ကဘၣ်စိာ်လီၤဘၣ်ဒ်န့ၣ် အဝဲကျဲးစၢးမၤဝဲဒၣ်ဒ်သိး ကဘီယူၤ ကစိာ်လီၤဝဲဒၣ် ဘၣ်လီၢ်ဘၣ်စးအဂီၢ်န့ၣ်လီၤ. ဘၣ်ဆၣ်အဝဲမၤဝဲဒၣ်န့ၣ် တၢ်ဘၣ်လီၢ်ဘၣ်စးတအိၣ်ဝဲဒၣ်ဘၣ်, အဝဲကျဲးစၢးဝဲဒၣ်လီၤ. ဒီးဖဲန့ၣ်န့ၣ် မ့ၢ်လၢကဘီယူၤအဖံဘၣ်ခိၣ်န့ၣ် တၢ်ဘၣ်လီၢ်ဘၣ်စးတအိၣ်လၢၤဘၣ်အဃိသတးန့ၣ် ပထံၣ်လၢကဘီယူၤတဘ့ၣ်န့ၣ် အဝဲယူၤဝ့ၤဝီၤဝဲဒၣ်ဖဲ ကဘီယူၤသန့အဖီခိၣ်လီၤ. ဒီးဖဲန့ၣ်န့ၣ် ပှၤနီၢ်ကဘီယူၤတဂၤန့ၣ် အဝဲသံကွၢ်ဝဲဒၣ်ပှၤဘၣ်မူဘၣ်ဒါလၢအပၢဝဲဒၣ် ကဘီယူၤလၢအအိၣ်လၢတၢ်ဖီလာ်သ့ၣ်တဖၣ်န့ၣ် လၢကနဲၣ်အီၤကျဲအဂီၢ်န့ၣ်လီၤ. ဒီးဖဲန့ၣ်န့ၣ် ပှၤလၢဟီၣ်ခိၣ်လိၤတဖုန့ၣ် ကမၤဆၢကဒါက့ၤဝဲဒၣ် တၢ်ကီတၢ်ခဲလၢကဟဲဘၣ်ဝဲအဂီၢ်န့ၣ် လူလီၤဝဲဒၣ်ထံသဘှဲတဖၣ်လၢ ကဘီယူၤကဃ့ၢ်လီၤဝဲအဂီၢ် လၢအကျဲအလိၤ, ဒီးသိလ့ၣ်လၢကမၤစၢၤတၢ်လၢ တၢ်ကကဲထီၣ်သးတသုးကလၢ်န့ၣ် အဝဲသုးဃီၤအသးဆူအလီၢ်ဒၣ်ဝဲန့ၣ်လီၤ. ဖဲန့ၣ်နီၤ ပှၤနီၢ်ကဘီယူၤတဂၤန့ၣ်နီၤ ဘၣ်တၢ်နဲၣ်လိအီၤ ဒ်သိးကအိၣ်ကတဲာ်ကတီၤအသး ဒ်သိးကစံၣ်လီၤဝဲဒၣ်ဒ်လဲၣ်အဂီၢ်န့ၣ်လီၤ. ဖဲန့ၣ်တချုးလၢကဘီယူၤနီၤ စံၣ်လီၤ စီၤလီၤဝဲဒၣ်လၢတၢ်ဖီလာ်ဒံးဘၣ်န့ၣ်နီၤ ပှၤနီၢ်ကဘီယူၤတဂၤန့ၣ် အဝဲဘိးဘၣ်သ့ၣ်ညါဝဲဒၣ် တၢ်နီၤ ဘိးဘၣ်သ့ၣ်ညါဝဲဒၣ်ပှၤလၢအဒိးကဘီယူၤသ့ၣ်တဖၣ် တဲဒၣ်ခဲအံၤန့ၣ်နီၤ ပကစးထီၣ်ဝဲဒၣ် ပတၢ်စံၣ်လီၤ လၢခံကတၢၢ်န့ၣ်လီၤ. ဒ်ဝ့ၢ် Geneva International Aviation Code နီၤ ထံကီၢ်ကိးဘ့ၣ်ဒဲးနီၤ တၢ်ဒိးကဘီယူၤအတၢ်သိၣ်တၢ်သီအိၣ်ဝဲအသိးန့ၣ်နီၤ အအံၤန့ၣ်မ့ၢ်ဝဲဒၣ်ယမူယဒါလၢနီၤ ယဘၣ်ဘိးဘၣ်သ့ၣ်ညါသု, ယဘၣ်ဒုးသ့ၣ်ညါသု, သုမ့မ့ၢ်ပှၤလၢအနာ်ကစၢ်ယွၤန့ၣ်နီၤ ဘါထုကဖၣ်ဆူကစၢ်ယွၤအအိၣ်နီၤ. ဖဲန့ၣ်န့ၣ်နီၤ ဝံၤန့ၣ် ကဘီယူၤန့ၣ်နီၤ စီၤလီၤဝဲဒၣ်နီၤ စံၣ်လီၤဝဲဒၣ်ဆူနီၤ ကဘီယူၤသန့ ဒီးပသ့ၣ်ညါဘၣ်လၢနီၤ တၢ်ဘၣ်လီၢ်ဘၣ်စးအိၣ်ဝဲဒၣ်, ဒီးဖဲန့ၣ်န့ၣ်နီၤ ပှၤလၢအဒိးကဘီယူၤသ့ၣ်တဖၣ်န့ၣ်နီၤ တၢ်ဘၣ်ဒိဘၣ်ထံး တအိၣ်စ့ၢ်ကီးဒီးအီၤနီတမံၤဘၣ်. ကဘီယူၤစ့ၢ်ကီးန့ၣ် ဘၣ်လီၢ်ဘၣ်စးစံၣ်လီၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်ဝဲ ပှၤနီၢ်ကဘီယူၤန့ၣ်နီၤ မ့ၢ်တဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲအံၤန့ၣ်နီၤ တမ့ၢ်လၢ ပှၤဒိးကဘီယူၤသ့ၣ်တဖၣ်န့ၣ်နီၤ ကသ့ၣ်ညါဝဲဒၣ်လၢ တၢ်လဲၤတၢ်တဘျီညါအံၤန့ၣ်နီၤ ကဘီယူၤန့ၣ်အိၣ်ဒီး တၢ်သိၣ်တၢ်သီခူသူၣ်လၢတၢ်ထုကဖၣ်အဂီၢ်န့ၣ်ဘၣ်နီၤ. ဒီးပှၤကွဲးလံာ်လၢအမ့ၢ်ဝဲဒၣ် Sidney Straight စံးဝဲဒၣ် တၢ်ထုကဖၣ်န့ၣ် မ့ၢ်ဝဲဒၣ်တၢ်ကတိၤတၢ်ဒီးယွၤ, ဒီးတဲဘၣ်အီၤလၢ နအဲၣ်ဘၣ်အီၤ, ကတိၤသကိးတၢ်ဒီးယွၤလၢတၢ်ဂ့ၢ်တဖၣ်လၢအရ့ဒိၣ်လၢ တၢ်အိၣ်မူလၢ တၢ်အိၣ်မူအပူၤ တၢ်ဂ့ၢ်အဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ ခံမံၤလိာ် နာ်ဒီး နာ်အီၤနီၢ်နီၢ် ဒီးအဝဲဒိကနၣ်ဝဲဒၣ်လီၤ. တၢ်ထုကဖၣ်န့ၣ် မ့ၢ်ဝဲဒၣ် ပဝဲခရံာ်ဖိ အတၢ်သးထီၣ်သးလီၤ ကိးနံၤဒဲးလၢပကဘၣ်မၤအီၤန့ၣ်လီၤ. အဃိသတးန့ၣ် ပကဘၣ်ဘါထုကဖၣ်ဒ်လဲၣ်န့ၣ် သးအိၣ်ဒံးသ့ၣ်နီၣ်ထီၣ်လိာ်သကိးပသးလၢ တၢ်နီၤဖးဖိသၢဘီစ့ၢ်ကီးန့ၣ်လီၤ. တၢ်နီၤဖးတၢတဘီန့ၣ် ဖျါဒၣ် တၢ်နီၤဖးတၢတဘီန့ၣ် မ့ၢ်ဝဲဒၣ် ဖဲနဃ့ဘါထုကဖၣ်တၢ်အခါန့ၣ် ဃ့တၢ်လၢတၢ်သးအိၣ် တၢ်သးဆူၣ်ထီဘိတက့ၢ်. ဖဲနဃ့ဘါထုကဖၣ်တၢ်အခါန့ၣ် ဃ့တၢ်လၢတၢ်သးအိၣ် တၢ်သးဆူၣ်ထီဘိတက့ၢ်. တၢ်ထုကဖၣ်န့ၣ် တဘျီဘျီန့ၣ် ပပာ်အီၤဒ်အမ့ၢ်ဝဲဒၣ် ပမူပဒါတခါလီၤ. ဒီးပပာ်အီၤဒ် ပမူပဒါတခါလီၤ. ပမၤအီၤဒီးပမၤဝံၤလီၤ. ပတမၤအီၤလၢ ပတၢ်သးဆူၣ်ဘၣ်နီၤ. တဘျီဘျီန့ၣ် တၢ်ထုကဖၣ်န့ၣ် ပမၤဝံၤတၢ်မံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ယနီၢ်ကစၢ်ယွၤဒၣ်ဝဲတဘျီဘျီနီၤ ယဃ့ဘါထုကဖၣ်မ့ၢ်တမုာ်လၢၤဘၣ် တၢ်ကၢၣ်မ့ၢ်ထဲဒၣ်န့ၣ်နီၤ ယတဃ့ဘါထုကဖၣ်လၢၤဘၣ်. မ့ၢ်တခီ ယရူးဒၣ်ကစၢ်ခရံာ်တၢ်ထုကဖၣ်ဒီးဝံၤလီၤ. ယတဘါထုကဖၣ်လၢၤဘၣ်. ဒ်န့ၣ်အသိးနီၤ ပဝဲသ့ၣ်တဖၣ်န့ၣ်နီၤ ကအိၣ်ဝဲဒၣ်လီၤ. တဂၤဘၣ်တဂၤတဘျီဘျီန့ၣ် ပကဃ့ဘါထုကဖၣ်လၢတၢ်သးအိၣ်တၢ်သးဆူၣ်ကအိၣ်ဝဲ, ဒီးတဘျီဘျီန့ၣ် ပကဃ့ဘါထုကဖၣ်လၢတၢ်ကၢၣ်တၢ်ကျူကအိၣ်ဝဲဒၣ်လီၤ. ဘၣ်ဆၣ်တချုးလၢပဃ့ဘါထုကဖၣ်ဒံးဘၣ်န့ၣ်နီၤ တၢ်လၢပကဘၣ်မၤန့ၣ်နီၤ လၢပသူၣ်ကံၢ်သးလဲပူၤ တၢ်ကၢၣ်တၢ်ကျူ တၢ်သူၣ်လီၤဘှံးသးလီၤဘှါ တၢ်ကိၢ်တၢ်ဂီၤ တၢ်သးသမူသ့ၣ်တဖၣ်န့ၣ်နီၤ ပကဘၣ်ထုးထီၣ်ကွံာ်အီၤလၢဆိ မ့ၢ်ဝံၤမးန့ၣ်နီၤ ပကဘၣ်ဃ့ဘါထုကဖၣ်တၢ်လၢကစၢ်ယွၤအအိၣ်နီၤ. ပမ့ၢ်ဃ့ဘါထုကဖၣ်တၢ်လၢ တၢ်သးအိၣ်တၢ်သးဆူၣ်န့ၣ်နီၤ ပသ့ၣ်ညါလၢ ကစၢ်ယွၤန့ၣ်နီၤ ဒိကနၣ်ဝဲဒၣ်ပတၢ်ထုကဖၣ်န့ၣ်လီၤ. ဒီးတၢ်ထုကဖၣ်န့ၣ်နီၤ ပကဘၣ်ဒုးကဲထီၣ်အီၤလၢအမ့ၢ်ဝဲဒၣ် န့ဆၢၣ်နီၤ ပလုၢ်လၢ်တခါ ပမ့ၢ်တမၤအီၤဘၣ်န့ၣ်နီၤ ပအိၣ်တကဲဝဲဒၣ်န့ၣ်လီၤ. ဖဲလံာ်ဒၤနံးယ့လးအဆၢဒိၣ် 6 အဆၢဖိ 10 အပူၤန့ၣ် ပာ်ဖျါဝဲဒၣ် တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤဒီး လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်အိးထီၣ်အသးလၢအဒၢထီၣ်ထီတတီၤ ဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. တၢ်မၤအသးလၢစီၤပၤဒၤရယဝ့း ဟ့ၣ်လီၤဝဲဒၣ်အကလုၢ်လၢအနံၣ် 30 အတီၢ်ပူၤန့ၣ်နီၤ မ့တမ့ၢ်လၢစီၤပၤဘၣ်န့ၣ်နီၤ ပှၤတဘၣ်ဃ့ထီၣ်တၢ်ဆူအကစၢ်ဒၣ်ဝဲအယွၤအအိၣ်နီတဂၤဘၣ်နီၤ. ဖဲဒၣ်ပှၤလၢ အခီပတာ်ဝဲဒၣ် တၢ်သိၣ်တၢ်သီတဂၤလၢ်လၢ်န့ၣ်နီၤ ကဘၣ်တၢ်တ့ၢ်နုာ်အီၤကွံာ်ဆူ ခ့ယုၢ်ကပူၤန့ၣ်လီၤ. တၢ်သိၣ်တၢ်သီအံၤန့ၣ်နီၤ မ့ၢ်လီၤပျံၤဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်နီၤ လၢစီၤဒၤနံးယ့လးအဂီၢ်န့ၣ်နီၤ တမ့ၢ်ဝဲဒၣ်တၢ်နီတမံၤဘၣ်. စီၤဒၤနံးယ့လးန့ၣ်နီၤ ဒ်ညီနုၢ်အဝဲမၤဝဲဒၣ်အသိးလီၤ. အဝဲက့ၤထီၣ်ဝဲဒၣ်ဆူအဒၢထီၣ်ထီ ဒီးအဝဲကွၢ်ဖျိတၢ်ဆူယရူၤၡလ့ၣ် ဒီးအဝဲဘါထုကဖၣ်တၢ် တနံၤသၢဘျီစုာ်စုာ်ဆူကစၢ်ယွၤအအိၣ်နီၤ တမ့ၢ်လၢ တၢ်ကီတၢ်ခဲတူၢ်အီၤအဃိသတး အဝဲဃ့ဘါထုကဖၣ်ဘၣ်. ဒီးတမ့ၢ်လၢအဝဲပျံၤတၢ်နီၤ ဘၣ်ယိၣ်တၢ်အဃိသတး အဝဲဃ့ဘါထုကဖၣ်ဘၣ်. မ့မ့ၢ်တခီန့ၣ်နီၤ ဒ်အဝဲအလုၢ်အလၢ်အိၣ်ဝဲဒၣ်အသိးန့ၣ်နီၤ အဝဲမၤဝဲဒၣ်န့ၣ်လီၤ. ဒ်အဝဲမၤဝဲဒၣ်အသိးလီၤ. ဖဲပှၤတ့ၢ်လီၤဆူ ခ့ယုၢ်ကပူၤန့ၣ် ပထံၣ်ဘၣ်လၢ စီၤဒၤနံးယ့လးန့ၣ်နီၤ တဘၣ်တၢ်နီတမံၤဘၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်ဝဲဒၣ်ဖဲ လံာ်လူၤကၣ်အဆၢဒိၣ် 22 အဆၢဖိ 39 အပူၤစ့ၢ်ကီးန့ၣ်လီၤ. ဒီးဒ်အလုၢ်အလၢ်အသိးန့ၣ် လဲၤဝဲဆူကစၢၢ်သ့ၣ်စၤယ့အလိၤ, ဒီးအပျဲၢ်အဘီၣ်ပိာ်ထီၣ်အခံလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အိၣ်ဒီးအလုၢ်အလၢ်လၢအဝဲဘါထုကဖၣ်တၢ်, ဒီးဒ်အဝဲအလုၢ်အလၢ်အသိးန့ၣ် အကတီၢ်ဘၣ်ဒီးအဝဲလဲၤဝဲဒၣ်ဒ်သိးကဘါထုကဖၣ်တၢ်အဂီၢ်စ့ၢ်ကီးန့ၣ်လီၤ. ဒီးဖဲအဆၢဖိ 40 အပူၤန့ၣ် စံးစ့ၢ်ကီးဝဲ အပျဲၢ်အဘီၣ်လၢ ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤ, ဒီးဘါထုကဖၣ်တၢ်တက့ၢ်. ကစၢ်ခရံာ်တချုးလၢအဝဲစးထီၣ်ဝဲဒၣ်အဘီအမုၢ်တၢ်ဖံးတၢ်မၤဘၣ်န့ၣ် အဝဲပာ်စီဆှံဒုၣ်တၢ်အီၣ် အနံၣ် 40 စ့ၢ်ကီးန့ၣ်လီၤ. ဒီးအဝဲဘၣ်အသးလၢပကဘၣ်ဘါထုကဖၣ်တၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိတဘျီဘျီနီၤ ပတၢ်ထုကဖၣ်န့ၣ်နီၤ သုတမ့ၢ်လၢတၢ်ကၢၣ်တၢ်ကျူ ဒီးတၢ်စံးဝ့ၤစံးက့ၤတၢ်တဂ့ၤ. တဘျီဘျီန့ၣ်နီၤ ပဃ့ဘါထုကဖၣ်တၢ်န့ၣ်နီၤ ကကဲထီၣ်အသးဒ်သိးလၢ ပဘါန့ၣ်နီၤ ပစံးဝ့ၤစံးက့ၤတၢ်နီၤ ပတဲဝံၤက့ၤတၢ်မံၤလီၤနီၤ ပတဘါအီၤလၢတၢ်သးအိၣ်တၢ်သးစူၤဘၣ်နီၤ. အဃိသတးန့ၣ်နီၤ ပမ့ၢ်ဃ့ဘါထုကဖၣ်န့ၣ်နီၤ ဒ်တဲတ့ၢ်အသိးလီၤ. ပကရှဲကွံာ် ပတၢ်ကၢၣ်တၢ်ကျူ တၢ်သူၣ်လီၤဘှံးသးလီၤဘှါ တၢ်ကိၢ်တၢ်ဂီၤ တၢ်ဆိကမိၣ်ဆိကမးလၢအတဂ့ၤတဝါလၢအအိၣ်လၢပပူၤသ့ၣ်တဖၣ်န့ၣ်နီၤ ပကထုးထီၣ်ကွံာ်အီၤလၢအဆိ မ့ၢ်ဝံၤမးန့ၣ်နီၤ ပကဃ့တၢ်လၢကစၢ်ယွၤအအိၣ် ဒီးပကဃ့အီၤလၢတၢ်သးအိၣ်တၢ်သးစူၤအပူၤ ဒီးပမ့ၢ်ဃ့လၢတၢ်သးအိၣ်တၢ်သးစူၤအပူၤန့ၣ်နီၤ ကစၢ်ယွၤန့ၣ်နီၤ ကဒိကနၣ်ဝဲဒၣ်ပတၢ်ထုကဖၣ်န့ၣ်လီၤ. ဒီးပကဘၣ်ပာ်ဝဲဒၣ်တၢ်ထုကဖၣ်ဒ်အမ့ၢ်ဝဲဒၣ် ပလုၢ်ပလၢ်တမံၤ ဒီးပကဘၣ်ဘါထုကဖၣ်လၢတၢ်သးအိၣ် ဒ်စီၤဒၤနံးယ့လး ဒိးတဲာ်လၢကစၢ်ခရံာ်ဟ့ၣ်ပှၤအသိးစ့ၢ်ကီးန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် ဖဲနဃ့ဘါထုကဖၣ်တၢ်အခါန့ၣ် ဃ့တၢ်လၢအဘၣ်ကျဲဘၣ်ကပူၤန့ၣ်တက့ၢ်. ဖဲနဃ့ဘါထုကဖၣ်တၢ်အခါန့ၣ် ဃ့တၢ်လၢအဘၣ်ကျဲဘၣ်ကပူၤန့ၣ်တက့ၢ်. တုၤမ့ၢ်ပဃ့ဘါထုကဖၣ်လံန့ၣ် ပတၢ်ထုကဖၣ်န့ၣ် ကဘၣ်မ့ၢ်တၢ်ထုကဖၣ်လၢ ပဃ့အီၤလၢအဘၣ်ကစၢ်ယွၤအသး ဒီးကဘၣ်မ့ၢ်တၢ်ထုကဖၣ်လၢအဘၣ်ကျဲစ့ၢ်ကီးန့ၣ်လီၤ. တၢ်လၢတၢ်ထုကဖၣ်န့ၣ် မ့ၢ်တၢ်လၢပကတိၤတၢ်ဒီးကစၢ်ယွၤ ဒီးမ့ၢ်တၢ်လၢပတဲဖျါထီၣ်ကစၢ်ယွၤလၢတၢ်လၢပအဲၣ်ဒိးသ့ၣ်တဖၣ် ပန့ၢ်သါလီသ့ၣ်တဖၣ်, ဒီးတချုးလၢပဃ့ဒံးဒၣ်လဲာ်န့ၣ် ကစၢ်ယွၤန့ၣ် အဝဲသ့ၣ်ညါဝဲဒၣ် ပတၢ်လိၣ်ဘၣ်သ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. အဃိသတးန့ၣ် တချုးလၢပဃ့တၢ်ဒံးဘၣ်န့ၣ် ကစၢ်ယွၤသ့ၣ်ညါဝဲအဃိသတးန့ၣ် ဖဲလံာ်မးသဲအဆၢဒိၣ် 6 အဆၢဖိ 8 အပူၤန့ၣ်စံးဝဲဒၣ် တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်န့ၣ် သုပာ်သ့ၣ်ညါဝဲဒၣ်လီၤ. Fulfill Purpose စံးဝဲဒၣ်နီၤ ပဝဲအါတက့ၢ်ပသးလီတၢ်လၢ ပတလိၣ်ဘၣ်တဖၣ်ဒီး ပလိၣ်ဘၣ်တၢ်လၢ ပတသးလီဝဲတဖၣ်န့ၣ်လီၤ. ဒ်ပစံးတၢ်အသိးလီၤ, တၢ်လၢပလိၣ်ဘၣ်န့ၣ် ပမၤတန့ၢ်, တၢ်လၢပမၤန့ၢ်န့ၣ် ပတလိၣ်ဘၣ်လီၤ. အဃိသတးန့ၣ် ပဃ့တၢ်န့ၣ် ပကဘၣ်ဃ့တၢ်လၢ ပတၢ်သးအိၣ်အတၢ်မၤတဖၣ်လၢကစၢ်ယွၤအတၢ်ရဲၣ်တၢ်ကျဲၤအဖီလာ်န့ၣ်လီၤ. ယနီၢ်ကစၢ်ဒၣ်ဝဲ စးထီၣ်လၢ ယလဲၤနုာ်လီၤဝဲဒၣ်ဆူလံာ်စီဆှံကၠိ, ယထီၣ်လံာ်စီဆှံကၠိန့ၣ် ယဃ့ဘါထုကဖၣ်, ယစးထီၣ်ဃ့ဘါထုကဖၣ်ဒၣ်တၢ်ထုကဖၣ်တခါလၢကစၢ်ယွၤအအိၣ်, ယတဲဘၣ်ကစၢ်ယွၤလၢ ယထီၣ်လံာ်စီဆှံကၠိအံၤန့ၣ် ယနာ်လၢမ့ၢ်ဒၣ်နတၢ်ဃုထၢယၤ, နတၢ်သုးတၢ်ကျဲၤအဃိသတးန့ၣ် မုၢ်တနံၤလၢ ယမ့ၢ်ဖျိထီၣ်နကၠိစီဆှံန့ၣ် ယသုတအိၣ်ခီလီဘၣ်လၢ နတၢ်မၤအပူၤတဂ့ၤ, ဒီးယသုတကဲထီၣ်ဝဲဒၣ်တၢ်ကလီကလီတဂ့ၤနီၤ. ဒီးယတဲကစၢ်ယွၤလၢ ဒ်သိးယကမၤဘၣ်နတၢ်ဖံးတၢ်မၤ ဒ်တၢ်ပီးတၢ်လီတခါအသိး, ဒ်တၢ်လၢယမၤအီၤသ့အသိးန့ၣ် သူယၤလၢနတၢ်မၤအပူၤနီၤ. ယဃ့ဘါထုကဖၣ်ဒ်န့ၣ်ထီဘိလီၤ, ကိးနံၤဒဲးလီၤ. ဒီးယဃ့ဘါထုကဖၣ်တုၤလၢမုၢ်မဆါတနံၤအံၤလီၤနီၤ. ယဃ့ဘါထုကဖၣ်ဒ်န့ၣ်လီၤနီၤ. ဒီးယသ့ၣ်ညါဘၣ်လၢ တုၤမ့ၢ်လၢယဖျိထီၣ်ကၠိဒီး ကစၢ်ယွၤန့ၣ်ကတဲာ်ကတီၤတၢ်လၢယဂီၢ်, ယလဲၤနုာ်လီၤဘၣ်တၢ်မၤ, ဒီးတၢ်ရဲၣ်တၢ်ကျဲၤအိၣ်အသိးန့ၣ် ဖဲလၢယလဲၤအိၣ်လၢတၢ်လီၢ်အဂၤစ့ၢ်ကီးန့ၣ် ယတအိၣ်ခီလီဘၣ်ဘၣ်. တၢ်လၢယမၤအီၤသ့န့ၣ် ပှၤသူယၤ ဒီးယဒိးသူလီၤဘၣ်အသး ဒီးတုၤလၢမုၢ်မဆါတနံၤညါအံၤန့ၣ် ကစၢ်ယွၤသူယၤလၢအတၢ်ဖံးတၢ်မၤအပူၤ, ယမ့ၢ်တမ့ၢ်တၢ်နီတမံၤဘၣ်ဆၣ်န့ၣ် ယဒိးသူလီၤဘၣ်အသးလၢအတၢ်ဖံးတၢ်မၤအပူၤ, ဒ်တၢ်ပီးတၢ်လီတခါအသိး ဒီးယမၤပှဲၤဘၣ်ဒ်တၢ်လီၢ်ဟိဖိသ့ၣ်တဖၣ်အဃိသတးန့ၣ် ယစံးဘျုးကစၢ်ယွၤ, ဒီးယသ့ၣ်ညါလၢတၢ်ဃ့ဝဲအံၤဒုး ကမ့ၢ်ဝဲဒၣ်နီၤ တၢ်လၢအဘၣ်ကျဲအဃိသတးန့ၣ် ကစၢ်ယွၤန့ၣ် ကျဲၤတၢ်လၢယဂီၢ်အဂ့ၤကတၢၢ်စ့ၢ်ကီးန့ၣ်လီၤ. အဃိသတးန့ၣ်နီၤ ပကဘၣ်ပာ်လီၤဝဲဒၣ်ပတၢ်သးအိၣ်အတၢ်မၤတဖၣ်လၢ ကစၢ်ယွၤအတၢ်ရဲၣ်တၢ်ကျဲၤအဖီလာ်စ့ၢ်ကီးန့ၣ်လီၤ. အါစုအါဘျီန့ၣ်နီၤ ပဝဲသ့ၣ်တဖၣ်န့ၣ် ဒ်ပမ့ၢ်ဝဲဒၣ်ပှၤဟီၣ်ခိၣ်ဖိန့ဆၢၣ်အသိးန့ၣ်နီၤ ပလဲၤဒၣ်လၢပကျဲဒၣ်ဝဲ, ပမၤဒၣ်လၢပကျဲဒၣ်ဝဲလီၤနီၤ. ဒီးပမၤတၢ်လၢပတၢ်ဘၣ်သးလီၤ. ပတထံၣ်ဝဲဒၣ်ကစၢ်ယွၤအတၢ်တိာ်ပာ် လၢပဂီၢ်န့ၣ်ဘၣ်နီၤ. ဒီးကစၢ်ယွၤန့ၣ်အိၣ်ဒီးအတၢ်စံးဆၢတဖၣ်လၢပတၢ်ထုကဖၣ်အဂီၢ်နီၤ, ဖဲပဃ့တၢ်ဒီးအီၤ တၢ်ဃ့ကညးလၢအဘၣ်ဆူအအိၣ်န့ၣ်လီၤ. Ruth Graham လၢအမ့ၢ်ဝဲဒၣ် Billy Graham လၢအစိာ်ဝဲဒၣ်တၢ်သးခုကစီၣ်အမါတဘျီန့ၣ်စံးဝဲဒၣ်နီၤ, ကစၢ်ယွၤတစံးဆၢယတၢ်ထုကဖၣ်ထီဘိဘၣ်လီၤ. အဝဲမ့ၢ်စံးဆၢဝဲန့ၣ်နီၤ, ယကဒိးတ့ဒိးဖျီဘၣ်ယသးဒီးပိာ်ခွါလၢအတကြၢးမ့ၢ်ယဝၤဘၣ် အါဘျီလံန့ၣ်လီၤ. ကစၢ်ယွၤန့ၣ်အဲၣ်ဒိးဝဲဒၣ်လၢ ပကဘၣ်ဃ့တၢ်လၢအအိၣ် ဘၣ်ဆၣ်နာ်က့နီၤ ပဃ့တၢ် ကစၢ်ယွၤမ့ၢ်တစံးဆၢပတၢ်ထုကဖၣ်ဘၣ်န့ၣ်နီၤ ပတဘၣ်ပာ်ဒ့ၣ်ပာ်ကမၣ်ကစၢ်ယွၤဘၣ်လီၤ. ကစၢ်ယွၤန့ၣ်အိၣ်ဒီးအစိအကမီၤလီၤလိၢ်လီၤလးလၢပဂီၢ်အါမးနီၤ လၢပဃ့တၢ်လၢအအိၣ်အဆၢကတီၢ်န့ၣ်လီၤ. ဘၣ်ဆၣ်နီၤ ပမ့ၢ်တဃ့အီၤဘၣ်န့ၣ် ကစၢ်ယွၤန့ၣ် ကမၤတၢ်လၢပဂီၢ်ဒ်လဲၣ်နီၤ. ဖဲလံာ်ယၤကိာ်အဆၢဒိၣ် 4 အဆၢဖိ 2 လၢ ခ့ခါစီၤကျိာ်အကတၢၢ်တဒ်န့ၣ်နီၤ, တၢ်လၢသုအဲၣ်ဒိးန့ၣ် သုမၤအီၤတန့ၢ်ဘၣ်, အဂ့ၢ်မ့ၢ်လၢသုတဃ့အီၤလၢကစၢ်ယွၤအဃိန့ၣ်လီၤ. တၢ်လၢပအဲၣ်ဒိးသ့ၣ်တဖၣ်န့ၣ် ပမၤအီၤမ့ၢ်တန့ၢ်ဒံးဘၣ်န့ၣ်နီၤ မ့ၢ်လၢပတဃ့တၢ်လၢကစၢ်ယွၤအအိၣ်ဒံးဘၣ်အဃိန့ၣ်လီၤ. ပှၤတဂၤတဘျီစံးဝဲဒၣ်နီၤ မူခိၣ်ဘီမုၢ်န့ၣ်နီၤ အိၣ်ပှဲၤဝဲဒၣ်ဒီးဒၢးတဖၣ် ဒီးလီၤကမၢကမၣ်လၢပဝဲသ့ၣ်တဖၣ်ခဲလၢာ်အဂီၢ်နီၤ ဖဲပထံၣ်ဘၣ်အီၤန့ၣ်လီၤ. လၢဒၢးတဖၣ်အပူၤန့ၣ်နီၤ အိၣ်ဝဲဒၣ်ဒီးတၢ်ဘိၣ်ဖးဒိၣ်တဖၣ်လၢအဘၣ်တၢ်ဘိၣ်န့ၢ်အီၤ လီၤအဲၣ်လီၤကွံဂ့ၤဒိၣ်မး, ဒီးပမံၤတဖၣ်န့ၣ် ဘၣ်တၢ်ကွဲးအီၤလၢအဖီခိၣ်န့ၣ်လီၤ. တၢ်ဘိၣ်တဖၣ်အံၤနံၤန့ၣ် မ့ၢ်ဝဲဒၣ်တၢ်ဘိၣ်တဖၣ်လၢတဘၣ်တၢ်ဆှၢလီၤအီၤဆူဟီၣ်ခိၣ်ချၢနီတဘျီဘၣ်, မ့ၢ်လၢပတဃ့နီတဘျီဘၣ်အဃိန့ၣ်လီၤ. တဘျီသရၣ်မုၣ်အိၣ်ဝဲဒၣ်တဂၤနီၤ အဝဲသိၣ်လိဝဲဒၣ်ဖိသၣ်တဂၤ ကျူရှင်, ဒီးဖဲန့ၣ်ဆၢကတီၢ်န့ၣ်နီၤ တၢ်တနံၤန့ၣ်ဖိသၣ်န့ၣ် ဟဲဝဲမၤလိတၢ်, ဒီးအဝဲန့ၣ်နီၤ တအိၣ်ဃိဒိဘၣ်နီၤ ကဲသိးဟူးဂဲၤဘီတၢ် အဘၣ်တမုာ်ပၢၢ်စၢၤအိၣ်ဝဲဒၣ်ဒ်န့ၣ် ဒီးဖဲန့ၣ်န့ၣ်သရၣ်မုၣ်ကွၢ်ဝဲဒၣ် အပှၤတဂၤန့ၣ်ဒီးနီၤ တသံကွၢ်ဝဲဒၣ် ဘၣ်ဆၣ်ဖဲန့ၣ်ဆၢကတီၢ်န့ၣ် အဝဲကစးထီၣ်ဝဲဒၣ်တၢ်သိၣ်လိအဆၢကတီၢ်န့ၣ်နီၤ အပှၤကၠိဖိတဂၤန့ၣ်နီၤ အကျူရှင်ဖိတဂၤန့ၣ် အတၢ်တဲအီၤ သရၣ်မုၣ် ဝံသးစူၤတဘၣ်သိၣ်လိတၢ်ဒ်တဂ့ၤနီၤ ပျဲယဃ့ဘါထုကဖၣ်လၢဆိတ့ၢ်တက့ၢ်နီၤ. ဖဲန့ၣ်န့ၣ်နီၤ ကၠိဖိတဂၤန့ၣ် အဝဲဃ့ဘါထုကဖၣ်တၢ် ဒီးအဝဲဃ့ဘါထုကဖၣ်ဒီး အဝဲတဲဘၣ်ဝဲဒၣ်ကစၢ်ယွၤလၢနီၤ မၢကစၢ်ယွၤဒုးထံၣ်က့ၤအီၤအဖျၢၣ်ထူဖိလၢအဟါမၢ်တဖျၢၣ်န့ၣ်လီၤ. ဒီးဖဲန့ၣ်န့ၣ်နီၤ အဝဲတဲသရၣ်မုၣ်လၢ နသိၣ်လိတၢ်န့ၣ်လံ ဒီးဖဲန့ၣ် သရၣ်မုၣ်သိၣ်လိတၢ် ဒီးအဝဲမၤလိတၢ်ဂ့ၤန့ၣ်လီၤ. ဒီးလၢခံတနံၤန့ၣ်နီၤ ဖိသၣ်တဂၤန့ၣ်နီၤ အဝဲဟဲထီၣ်ဝဲဒၣ်ကျူရှင် ဒီးဖဲန့ၣ်န့ၣ် အသရၣ်မုၣ်န့ၣ်နီၤ ကွၢ်ဝဲဒၣ် ဖိသၣ်တဂၤအံၤ မ့ၢ်အထံၣ်က့ၤလံအဖျၢၣ်ထူဖိလၢအဟါမၢ်တဖျၢၣ်လံဧါ. သးမ့ၢ်လဲၤသံကွၢ်ဘၣ်ဖုးဒီး အမ့ၢ်တထံၣ်ဘၣ်ဒီး တၢ်ကစံးဆၢက့ၤသးဒ်လဲၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ အသရၣ်မုၣ်န့ၣ်ဆိကမိၣ်ထီၣ်ဝံၤဒီး အသရၣ်မုၣ်လဲၤသံကွၢ်လီၤ. နထံၣ်က့ၤနဖျၢၣ်ထူဖိတဖျၢၣ်န့ၣ်လံဧါနီၤ. ဒီးဖဲန့ၣ်န့ၣ် အဝဲတဲ အဝဲစံးဆၢဘၣ်ဝဲဒၣ်အသရၣ်မုၣ်လၢ သးတထံၣ်က့ၤတၢ်ဖျၢၣ်ထူဖိတဖျၢၣ်န့ၣ်ဘၣ်. ဘၣ်ဆၣ်န့ၣ်နီၤ သးစံးဘျုးကစၢ်ယွၤဒိၣ်မး လၢကစၢ်ယွၤန့ၣ် မၤဟါမၢ်ကွံာ်နီၤ သးသးလၢနီၤ သးအဲၣ်ဖျၢၣ်ထူတခါအံၤန့ၣ်နီၤ ကစၢ်ယွၤမၤဟါမၢ်ကွံာ်နီၤ သးစူးကွံာ်န့ၢ်အဃိသတးန့ၣ်နီၤ သးစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးမုၢ်ဂၤအိၣ်ဝဲဒၣ်တဂၤလီၤ. အဝဲတဲယၤဒီး သရၣ်မုၣ်ဒီး ဃ့ဘါထုကဖၣ်လၢယဂီၢ်ဒီး ယကထိဝဲဒၣ်တၢ်ခံဖျၢၣ်လဲၣ် ဒ်သိးယတၢ်ခံဖျၢၣ်မ့ၢ်ပာ်န့ၣ်ဒီး ယကဟ့ၣ်နၤတၢ်မၤဘူၣ်ဒီး အဘီယတဲအီၤ အညါနတဲတၢ်တခါန့ၣ်န့ၣ်နီၤ တမ့ၢ်တၢ်လၢအဘၣ်ကျဲဘၣ် ဒီးကစၢ်ယွၤတဘၣ်အသးစ့ၢ်ကီးဘၣ် တၢ်ဝဲန့ၣ်မ့ၢ်ဝဲဒၣ် တၢ်ကျိၣ်တၢ်စ့တခါလီၤ. အဃိသတးန့ၣ် နမ့ၢ်မၢယၤလၢတၢ်အဂၤလၢယဘၣ်ဃ့ဘါထုကဖၣ်န့ၢ်နၤန့ၣ်နီၤ ယကဃ့ ဘၣ်ဆၣ်တၢ်တခါအံၤဒုး ယတဃ့န့ၢ်နၤဘၣ်နီၤ ယတဲအီၤဒ်န့ၣ်. ဒီးပပုၢ်ဒ့မုၣ်တဂၤစ့ၢ်ကီးလီၤ အဝဲတဲဒၣ် သးဃ့ဘါထုကဖၣ်ယဲဒၣ်န့ၣ် ဘၣ်မနုၤအဃိသတးသးတဖျိတၢ်ဒီးစဲဘၣ်လဲၣ်နီၤ. ဖဲန့ၣ်န့ၣ် ယသံကွၢ်အီၤ နတဖျိဘၣ်န့ၣ် မ့ၢ်နဖးကီးလံာ်ဧါ ဒီးအဝဲတဲဒၣ် သးတဖးလံာ်ဘၣ်ဒီးတဲဒၣ် သးဘါထုကဖၣ်ဒ်န့ၣ်ဒီး သးလဲၤဒီးစဲလီၤဘီ. ဖဲန့ၣ်န့ၣ်နီၤ ယတဲအီၤတၢ် နဃ့တၢ်မးနတၢ်တဘၣ်န့ၣ် တၢ်လၢပဃ့တၢ်နာ်က့ ပဃ့တၢ်လၢကစၢ်ယွၤအအိၣ်နာ်က့သ့ၣ် ပဝဲပနီၢ်ကစၢ်ဒၣ်နာ်က့သ့ၣ် ပဘၣ်မၤမးနီၤ. ပဃ့ဘါထုကဖၣ်လၢကစၢ်ယွၤအအိၣ် ပမ့ၢ်တဖးလံာ်ဘၣ် ပဃ့လီၤလၢကစၢ်ယွၤအအိၣ် ကစၢ်ယွၤဟ့ၣ်ဖျိပှၤဒ်န့ၣ်ဒုး ပတၢ်န့ၣ်နီၤ အကျဲတဘၣ်ဝဲဒၣ်ဘၣ်နီၤ. အဃိသတးန့ၣ်နီၤ တၢ်လၢပဃ့ဘါထုကဖၣ်တၢ်လၢကစၢ်ယွၤအအိၣ်န့ၣ်နီၤ ပကဘၣ်ဃ့ဘါထုကဖၣ်လၢအဘၣ်ကျဲဘၣ်ကပူၤန့ၣ်လီၤနီၤ. တဘျီပတၢ်ဃ့တၢ်လၢကစၢ်ယွၤအအိၣ်န့ၣ်နီၤ တမ့ၢ်လၢကစၢ်ယွၤတဒိကနၣ်ပှၤဘၣ်နီၤ. တၢ်လၢအကြၢးဒီးပှၤန့ၣ်မ့ၢ်တၢ်ဒ်လဲၣ် ဒီးကစၢ်ယွၤန့ၣ်သ့ၣ်ညါဝဲဒၣ်လီၤနီၤ. ဒီးကစၢ်ယွၤန့ၣ် ကဟ့ၣ်လီၤပှၤတၢ်လၢအကြၢးဒီးပှၤလီၤ. တၢ်လၢအတကြၢးဒီးပှၤန့ၣ်နီၤ ကစၢ်ယွၤတဟ့ၣ်ဝဲဒၣ်ပှၤဘၣ်နီၤ. ဖိတဂၤလၢအတကြၢးဖီၣ်ဒီဘၣ်န့ၣ်နီၤ မ့ၢ်ဃ့ဝဲဘၣ်ဆၣ်န့ၣ် မိၢ်ပၢ်သ့ၣ်တဖၣ်န့ၣ် တဟ့ၣ်အီၤဘၣ်နီၤ. ဒ်န့ၣ်အသိးလီၤ ပဝဲလၢပမ့ၢ်ဝဲဒၣ်ကစၢ်ယွၤအဖိနီၤ ပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ ဖဲလၢပဃ့တၢ်လၢကစၢ်ယွၤအအိၣ်န့ၣ်နီၤ ကစၢ်ယွၤမ့ၢ်တစံးဆၢဘၣ်န့ၣ်နီၤ မ့ၢ်တၢ်လၢအကြၢးဒီးပှၤဧါ တကြၢးဒီးပှၤန့ၣ် ပကြၢးဆိကမိၣ်လီၤက့ၤ ပသးသမံသမိးလီၤက့ၤပသး ပတၢ်ဃ့န့ၣ် မ့ၢ်တၢ်လၢအဘၣ်တဘၣ်စ့ၢ်ကီးန့ၣ်လီၤ. ဒီးတၢ်နီၤဖးသၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ဖဲနဃ့ဘါထုကဖၣ်တၢ်အခါ ဃ့တၢ်လၢနသးဒီဖျၢၣ်တက့ၢ်. ဖဲနဃ့ဘါထုကဖၣ်တၢ်အခါ ဃ့တၢ်လၢနသးဒီဖျၢၣ်တက့ၢ်. ပဘါထုကဖၣ်တၢ်လံ ဒ်ယတဲတ့ၢ်လၢတၢ်မဲာ်ညါအသိးလီၤ. ပဘါထုကဖၣ်တဘျီဘျီန့ၣ်နီၤ ပဘါဝံၤတၢ်မံၤ ပဘါတၢ် ဒ်သိးပရူးထီၣ်က့ၤတၢ်နီၤ ပတဲထီၣ်က့ၤတၢ်ဒ်န့ၣ်လီၤ. ပတဘါလၢ ပသူၣ်ဒီဖျၢၣ် ပသးဒီဖျၢၣ်လၢတၢ်သူၣ်အိၣ်သးအိၣ်အပူၤဘၣ်. တုၤမ့ၢ်လၢပဘါထုကဖၣ်လံနီၤ ဒ်သိး ပကဘါထုကဖၣ်လၢပသူၣ်ဒီဖျၢၣ်သးဒီဖျၢၣ် အဂီၢ်န့ၣ်နီၤ ပကဘၣ်လဲၤလၢတၢ်ဘှ့ၣ်တၢ်ဘှီးအလီၢ် လၢအမ့ၢ်ပကဘၣ်က့ၤနုာ်လီၤဝဲဒၣ်ဆူ ပဒၢပူၤ မ့တမ့ၢ်ဘၣ်လၢတၢ်ထုကဖၣ်အဒၢပူၤ ဒီးပကဘၣ်ဃ့ဘါထုကဖၣ်တၢ်ဆူကစၢ်ယွၤအအိၣ် လၢပသူၣ်ဒီဖျၢၣ်ပသးဒီဖျၢၣ်န့ၣ်လီၤ. ပဝဲတနီၤနီၤနီၤ ပဘါထုကဖၣ်တၢ်န့ၣ်နီၤ ပတၢ်ထုကဖၣ်န့ၣ် ကမ့ၢ်တၢ်လၢအဖုၣ်, ဒီးပတၢ်ထုကဖၣ်တနီၤန့ၣ် ကမ့ၢ်တၢ်လၢအထီ, ဘၣ်ဆၣ်တၢ်ထုကဖၣ်အဖုၣ်မ့ၢ်ဂ့ၤ အထီမ့ၢ်ဂ့ၤနီၤ တမ့ၢ်တၢ်အကါဒိၣ်ဘၣ်. မ့မ့ၢ်တခီ ပဃ့ဘါထုကဖၣ်တၢ်တခါအံၤန့ၣ် ကမ့ၢ်တၢ်ဟဲလၢပသူၣ်ပသးနီၢ်နီၢ်, ဒီးကမ့ၢ်တၢ်လၢပသူၣ်ဒီဖျၢၣ်သးဒီဖျၢၣ်န့ၣ်တက့ၢ်နီၤ. ပတၢ်ထုကဖၣ်နီၤ မ့တမ့ၢ်တၢ်လၢပသူၣ်ဒီဖျၢၣ်သးဒီဖျၢၣ်ဘၣ်န့ၣ် ကမ့ၢ်တၢ်လၢပမၤလၢာ်ဂီၤကွံာ်ဝဲဒၣ် တၢ်ဆၢကတီၢ်တကတီၢ်စ့ၢ်ကီးန့ၣ်လီၤ. အခီပညီတအိၣ်ဝဲဒၣ်စ့ၢ်ကီးဘၣ်နီၤ. တဘျီနီၤ ပှၤသးစၢ်အိၣ်ဝဲဒၣ်တဂၤလီၤ. ကိးနံၤဒဲးန့ၣ်နီၤ အဝဲလဲၤနုာ်ဝဲဒၣ်ဆူတၢ်ဘါယွၤသရိာ်အပူၤ, ဒီးအဝဲလဲၤနုာ်ဝဲဝံၤတဘျီ ဒီးအဝဲဟဲက့ၤထွါထီၣ်, ဒီးဖဲန့ၣ်န့ၣ်နီၤ တၢ်အိၣ်ဖှိၣ်သရၣ်န့ၣ် ပာ်သူၣ်ပာ်သးလၢအီၤ, ဒီးတၢ်အိၣ်ဖှိၣ်သရၣ်န့ၣ်နီၤ ဘၣ်တနံၤဟဲခီအီၤဆူနီၤ တၢ်ခိၣ်ထီၣ်, ဒီးဖဲလၢအဝဲလဲၤနုာ် ဒီးဟဲက့ၤထွါထီၣ် ဒီးအဝဲထံၣ်လိာ်သးဒီးတၢ်အိၣ်ဖှိၣ်သရၣ်အဆၢကတီၢ်န့ၣ်နီၤ တၢ်အိၣ်ဖှိၣ်သရၣ်သံကွၢ်အီၤနီၤ, သံကွၢ်ဝဲဒၣ်ပှၤသးစၢ်တဂၤန့ၣ် ဖိခွါဧၢနီၤ ဘၣ်မနုၤဃိလၢ နဟဲနုာ်လၢ တၢ်ထုကဖၣ် ဒီး လၢတၢ်ဘါယွၤကၠိပူၤ ဒီးနကွၢ်ထီၣ်တၢ်ဆူပျဲၢ်စီၣ်ခိၣ် ဝံၤဒီးတဘျီဖိနဟဲက့ၤထွါထီၣ်လဲၣ်နီၤ. ဖဲန့ၣ်န့ၣ် အဝဲစံးဆၢဝဲဒၣ်နီၤ တၢ်အိၣ်ဖှိၣ်သရၣ်လၢနီၤ သးကဃ့ဘါထုကဖၣ်ထီထီန့ၣ်နီၤ လၢသးဂီၢ်န့ၣ်နီၤ တၢ်ဆၢကတီၢ်တအိၣ်ဝဲဒၣ်ဘၣ်နီၤ. တယံာ်ဘၣ်န့ၣ်နီၤ သးကဘၣ်သူလီၤသူကျဲဆူဝ့ၢ်အဂၤတဝ့ၢ်န့ၣ်လီၤနီၤ. ဖဲန့ၣ်န့ၣ်နီၤ အဝဲတဲဝဲဒၣ်ဝံၤ ဒီးအဝဲတဲဆၢက့ၤဝဲဝံၤဒီးနီၤ အဝဲနုာ်လီၤဝဲဒၣ်ဆူနီၤ သရိာ်ပူၤ ဒီးအဝဲဃ့ဘါထုကဖၣ်တၢ် အဝဲတဲဝဲဒၣ် ကစၢ်ဧၢ, မ့ၢ်ဒၣ်ယၤ Jimmy န့ၣ်လီၤနီၤ. ဒီးလၢပှၤသးစၢ်အံၤန့ၣ်နီၤ အဝဲသူလီၤသူကျဲဆူ ဝ့ၢ်အဂၤတဝ့ၢ်ဝံၤဒီးန့ၣ်နီၤ တၢ်အိၣ်ဖှိၣ်သရၣ်ခံဂၤန့ၣ်နီၤ အဝဲသ့ၣ်ကတိၤတၢ်နီၤ ကတိၤတၢ်ဒီးန့ၣ်နီၤ ကတိၤတၢ်ဝံၤဒီးနီၤ လဲၤတုၤဝဲဒၣ်ဆူနီၤ Jimmy အဂ့ၢ် ဒီးဖဲန့ၣ်န့ၣ်နီၤ တဲဒၣ် Jimmy န့ၣ်သံလံနီၤ. တချုးလၢအဝဲသံဒံးဘၣ်န့ၣ်နီၤ မၤအသးဒ်ဒီး ပနၢ်ဟူဘၣ်ဒၣ်တၢ်ကတိၤဖိတဘီန့ၣ်လီၤနီၤ. တၢ်ကတိၤဖိတဘီအံၤန့ၣ်နီၤ မ့ၢ်ဝဲဒၣ် Jimmy ဧၢ, မ့ၢ်ဒၣ်ယၤ ယ့ၣ်ၡူးကစၢ်လီၤ. Jimmy ဧၢ, မ့ၢ်ဒၣ်ယၤ ယ့ၣ်ၡူးကစၢ်လီၤနီၤ. ပကထံၣ်ဘၣ်တၢ်ကတိၤဖိတဘီအံၤနီၤ မ့ၢ်တၢ်ကတိၤလၢအဖုၣ်ဖုၣ်ဖိလီၤ. မ့မ့ၢ်တၢ်ကတိၤဖိလၢအဖုၣ်ဖုၣ်ဖိနီၤ ခံဘီသၢဘီသနာ်က့န့ၣ်နီၤ မ့မ့ၢ်တၢ်လၢသူၣ်လၢသး လၢသးဒီဖျၢၣ်န့ၣ်နီၤ မ့ၢ်တၢ်ထုကဖၣ်လၢအဘၣ်ကစၢ်ယွၤအသးန့ၣ်လီၤနီၤ. ကစၢ်ယွၤန့ၣ်လိၣ်ဘၣ်ဝဲဒၣ်လၢ ပကဘၣ်ဃ့တၢ်လၢသူၣ်လၢသး လၢပသူၣ်ဒီဖျၢၣ်ပသးဒီဖျၢၣ် လၢတၢ်သူၣ်အိၣ်သးအိၣ်ပူၤစ့ၢ်ကီးန့ၣ်လီၤ. တၢ်ကတိၤလၢခံအီၤဒ်န့ၣ်နီၤ ဒ်ပတၢ်ဂ့ၢ်စံးဘၣ်ပှၤအသိးဒီး ကညးဒီးဂၢ်လီၤတၢ်ထုကဖၣ်နီၤ. တၢ်ထုကဖၣ်န့ၣ်နီၤ မ့ၢ်ဝဲဒၣ်တၢ်အရ့ဒိၣ်လၢပဝဲနီၤ ပှၤခရံာ်ဖိသ့ၣ်တဖၣ်အဂီၢ်နီၤ လၢ မုၢ်မဆါတနံၤညါအံၤနီၤ ပအိၣ်မူအီၤန့ၣ်နီၤ မ့ၢ်ဒၣ်လၢတၢ်ထုကဖၣ်မူဒီးပှၤ, ပမူဒီးတၢ်ထုကဖၣ် ပလဲၤတၢ်ဒီးတၢ်ထုကဖၣ်နီၤ. ခီဖျိလၢနီၤ တၢ်ထုကဖၣ်အဃိသတးန့ၣ်နီၤ ကစၢ်ယွၤပာ်မူပှၤနီၤ ပအိၣ်မူလဲၤခီဖျိဘၣ်အီၤနီၤ တၢ်လဲၤခီဖျိ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဃံးတၢ်စ့ၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့နီၤ ပလဲၤခီဖျိအီၤန့ၣ်လၢတၢ်ထုကဖၣ်အဂံၢ်အဘါန့ၣ်လီၤ. တနံၤအံၤအတၢ်အိၣ်မူန့ၣ်နီၤ ပကလဲၤခီဖျိအီၤအဂီၢ်န့ၣ်နီၤ ပကဘၣ်စးထီၣ်လၢတၢ်ထုကဖၣ်, ဒီးလၢဟါန့ၣ်နီၤ ပကဘၣ်ဟ့ၣ်ထီၣ်က့ၤလၢတၢ်စံးဘျုး တၢ်ထုကဖၣ်, တၢ်လၢအမၤအသးဒီးပှၤသ့ၣ်တဖၣ်န့ၣ်နီၤ ပကဘၣ်တဲဘၣ်ကစၢ်ယွၤခီဖျိလၢတၢ်ထုကဖၣ်န့ၣ်လီၤ. ဒီးခရံာ်စံးဝဲဒၣ်နီၤ ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 23, 24 ပူၤလီၤ. ဖဲဒၣ်သုဃ့တၢ်လၢယမံၤလၢပၢ်န့ၣ်နီၤ ကဟ့ၣ်ဝဲလၢသုလီၤ. တုၤလီၤခဲကနံၣ်အံၤ သုတဃ့ဒံးဘၣ်တၢ်လၢယမံၤနီတမံၤဘၣ်. ဃ့တၢ်တက့ၢ် ဒီးသုကန့ၢ်တၢ်ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. အဃိသတးန့ၣ်နီၤ ပကဃ့တၢ်လၢကစၢ်ယွၤအအိၣ် ဒ်သိးကစၢ်ယွၤကမၤတၢ်လၢပဂီၢ်နီၤ ပမ့ၢ် တဃ့ဒံးတၢ်ဘၣ်န့ၣ်နီၤ ကစၢ်ယွၤတမ့ၢ်ကမၤတၢ်လၢပဂီၢ်န့ၣ်ဘၣ်နီၤ. အဃိန့ၣ်နီၤ ကစၢ်ခရံာ်ကွၢ်လၢ်ဒၣ်ပကျဲလၢပကဃ့တၢ် ဒီးကမၤန့ၢ်တၢ်လၢပဂီၢ်န့ၣ်လီၤ. ဒီးပကဘၣ်သ့ၣ်ညါလၢ ပတၢ်ဃ့အပူၤန့ၣ် ကဘၣ်မ့ၢ်တၢ်ဃ့ဘါထုကဖၣ်တၢ်လၢ ပတၢ်သးအိၣ် တၢ်သးစူၤအပူၤထီဘိ, ဒီးပကဘၣ်မ့ၢ်ပှၤလၢဃ့ဘါထုကဖၣ်တၢ်လၢ အဘၣ်ကျဲဘၣ်ကပူၤ, ဒီးကဘၣ်မ့ၢ် ပဘၣ်ဃ့ဘါထုကဖၣ်တၢ်လၢအဘၣ်ကစၢ်ယွၤအသး, ဒီးပကဘၣ်ဃ့ဘါထုကဖၣ်လၢ ပသူၣ်ဒီဖျၢၣ်ပသးဒီဖျၢၣ်လၢတၢ်သးအိၣ်အပူၤစ့ၢ်ကီးန့ၣ်လီၤ. ပမ့ၢ်ဃ့ဘါထုကဖၣ်လၢ ဒ်ပတၢ်ဂ့ၢ်သၢဘီစံးဘၣ်ပှၤအသိးနီၤ ပမ့ၢ်ဃ့ဘါထုကဖၣ်န့ၣ်နီၤ ကစၢ်ယွၤကမၤတၢ်လၢပဂီၢ်သပှၢ်ပှၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ယွၤပှၤဂီၢ်မုၢ်လၢနၢ်ဟူဘၣ်ကစၢ်ယွၤကလုၢ်ကထါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.